ဟဲနၤလၢနၤပိာ်မုၣ်န့ၣ်, ပိာ်မုၣ် ပိာ်မုၣ်, ဟဲလၢပိာ်မုၣ်ဒၣ်. It's good. ဒိးန့ၢ်တၢ်ဂီၤအံၤ, မ့ၢ်ကိးမၤထီဒံးဧါ, မၤထီဒံးဧါ. Yes, you can try, bro. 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 Take your time. Take your time. Talk to her. Yes, okay, bro. Yeah, okay, bro. Let's go, bro. 200. Okay, go, Apata. Yeah, go to apartment. Apata, Apata. Yeah, hotel. ပကလဲၤကွၢ်ဒိးတၢ်လၢအံၤ, လၢအံၤလၢအံၤ, ကညီတၢ်ဆံးတၢ်လၤလၢအံၤ. ဟဲလီၤလၢအံၤ, ဆဲးလီၤဆီလၢအံၤ, ဟဲလီၤလၢ city အသီတဖျၢၣ်ဒီး, ဒီဒူၣ်လၢအံၤ, ကပြုၢ်ကပြီၤ ဆဲးလၢအံၤ, ဟဲလီၤလၢအံၤ, ကလုာ်ဂၤလၢအသီတခါ, ထူဖိလွဲဖိ. တၢ်ဒီဒူၣ်တၢ်ခုၣ်ယုၢ်လၢ်, ဝဲလၢ တၢ်ဖိမုၣ်ဖိဂ့ၤ ဖိဒါတၢ်စိၢ်ဂ့ၤ, ကွၢ်ဂ့ၤမး ကွၢ်ဂ့ၤမး, နံၣ်လ့ဂ့ၤဒၣ်. အခိၣ်ဘၣ်တိၢ်လၢထွံၣ်ဒံး, လၢလၢ စ့ဒါ စ့ဒါ, ကညီထီကိးစ့ဒါ, လၢကညီထီကိးစ့ဒါ. အဃိတိၢ်တစၢ်, တၢ်ခါဘၣ်ကိးဝဲလၢတိၢ်တစၢ်မးဖိဒါ, ชิมได้จ้ะ ชิมได้เลย အီကွၢ်န့ၣ်ဒ်ဝဲ, หยิบชิมได้ อร่อยค่ะ หวานๆ เลยค่ะ ชิม လၢန့ၣ် တိၤဘိန့ၣ် မီၤတၢ်တုၤခဲခိၣ် ဟံၣ်ကျိဘိတဆံဒၣ်လဲာ်, အစ့ဒါအ့ထံကျိဘိမုာ်တၢ်ဟီဒီး, ဘၣ်မံဘံယၤ, ပကၣ်ဘုကဲသၣ်ဃိဘုကဲသၣ်လၢ နခိၣ်ခိၣ်ကဒီးလံ, အီထူၣ်ၡှံဝါ, ဝါဒ့, အဖိဒါလံ, လ့ကွၢ်လ့ဖိဒါ, တဲပှၤကညီလီၤ, တဲပှၤကညီ, မလူခါ, ဖိကလံၤဘၣ်ဒါကၤ သးထီစါဝါ, မ့ၢ်သးထီစါဝါလဲၣ်ဖိဒါ, န့ၣ်, ဖိဒါနမၤယဲနၤယဲ, နမၤလၢဒ်ဟံၣ်, ဖိဒါအံၤဘၣ်သးဟံးလၢ ကျိဝါယဲ ခးဝဲနၤနီၤ, လီၤဖု လီၤဖု, ကဟံးနၤလၢ်, အိ အစ့ဒါဖးလဲၢ်, အကျိဒီဒူၣ်န့ၣ်ကျိ, ခိးယဲ, အိၣ်ခိးဘၣ်လၢ်န့ၣ်, ဖဲဖဲထူ, ဟဲကွၢ်လၢလၢ, ယဘၣ်ပှ့ၤဒီးဆ့ကၤစုထီတဘ့ၣ်ဒီး, ကညါကူကၤလံ. พูดกะเหรี่ยงได้ไหม ไม่รู้ อ๋อ ปีอะไรนี่ ปี ทำเป็นกำไล อ๋อ กำไล อี สบาย โอ้ 10 ปี 20 ปีก็เหมือนเดิมนะ สีไม่เปลี่ยนนะ โอ้ ได้เบี้ยได้ขนาดนั้นเลย ทำเอง เท่าไหร่ครับ อันนี้ขาย 350 350 อ๋อ เบี้ยเกินๆ นะ นี่ถ้าแบบนี้ก็ 80 บาท สามอัน 200 80 50 อ๋อ เอาไว้ชาร์จก็เบี้ยที่นี้จันนะเรา ที่เปิดขวด ကယၤဟဲလၢကညီဖိလံ, ကညီထီကီး, မ့မ့ၢ်ဆူၣ်တၢ်ဘ့ၣ်ဝံၤန့ၣ်မနၤ, เกลี้ยง เกลี้ยง ทำอะไรครับ မ့ၢ်လီၤ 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 ဝဲဒၣ်ဖဲဝံၤလံ. Now you can speak English. You already paid, so please speak English. Too much, man. Don't worry. Yeah. Rich. Want try it? You want try it? You want to try? Try ဘၣ် ပဘၣ်ဟ့ၣ်ဘၣ်တဂၤခံဘီဆံညါ. Up to you, can support me buy something. Up to you. It's okay. တၢ်ကၤမ့ၢ်ခုၣ်တၢ်ကၤနၤန့ၣ်, ဟဲနၤလၢနၤပိာ်မုၣ်န့ၣ်, ပိာ်မုၣ် ပိာ်မုၣ်, ဟဲလၢပိာ်မုၣ်ဒၣ်. It's good. ဒိးန့ၢ်တၢ်ဂီၤအံၤ, ဒ်ဘၣ်မး, sport. ယတဲကီၢ်န့ၣ်ဘၣ်လဲၣ်. Oh, good. You take photo for me. Support something. Oh. စနါခါ, စနါဒဲး, တဲပှၤကညီဘၣ်, တဲတဘၣ်ဘၣ်. What is it? Apple was playing with the, is this one? ထၢၣ်ဒီဒူၣ်လံ. You wanna shoot arrow? Yeah, you wanna shoot arrow? One shot for 10 baht. Right here. This one here. This one. You want to try? You try first. I'll see. Yeah, I'll try. တဲခါဝဲခးလၢထံၣ်ဝဲခးမး, ခးဝဲဘၣ်ဘၣ်. တၢဘိန့ၣ်, တၢဘိ 10, တၢဘိ, တၢဘိ 10, နကခးန့ၣ်, အိ, ဂ့ၤဒၣ်ဒီးဖီခုၣ်, န့ၣ် ဖိဒါနၤယါယံၤနၤ, ဖိဒါယါ ကဲ, ခဲအံၤပတုၤလၢ အဝဲ ကညီထီၣ်ကိၣ်အသဝီလံ, ဝဲဒၣ်ကိၣ်ဘိမၤထီၣ်ဒံးဧါ, မၤထီၣ်ဒံးဧါ, မ့ၢ် ဂ့ၤလၢ It's good, huh? It's good for kids, for kids, yeah. You wanna see the thing that smoke? Where? You guys to stay together, I take for you guys. Yeah, yeah. Good. မိၢ်မိၢ်အိၣ်ဖဲလဲၣ်, ကဘၣ် စဲးဘ့ဆံးလၢ်, လၢဘ့ဆံး, Australia, ဘယ်လိုသိလဲ, ခါမဟဲ, အခါမလဲ, ကရင်ဆို အများသောအားဖြင့် Australia, ကယားဆို အမေရိကန်, တချို့လည်းရှိတယ်, ကယားရှိတယ်, စခန်းနဲ့ သွားတာ ဒါမှမဟုတ် စခန်း စခန်းနဲ့ စခန်း ပထမတစ်ခေါက်ပေါ့ လာလည်တာ ပထမပဲ. ขอไทย ကမၤကွၢ်လီၤ. ကွၢ်ကွၢ်ဒူၣ်ခးမတၤလဲၣ်. You wanna try? You wanna try? You want 10 baht for three shot? Try, baby. You're already here. One D. One. Oh. Nearly, nearly. Surely this one. I'll shoot the bottom one. 'Cause it's more clear. Get it? Three, two. You do it. Oh, close, man, close. Almost, almost, almost. You wanna try next? I need to pay him. Try, baby, try. ဝဲလဲၤမးဒီဒူၣ် လၢလၢ ကဆီတလိၤမၤလၢ ကဆီဝါ အတ့တၢ်ဂီၤဒီဒူၣ်နီၤ တၢ်ဟီညါက့ၤ အီၣ်အံၤကီၢ်ဂ့ၤလၢဆံဂၤဟါ ဂ့ၤဆံဂၤဟါ တဘ့ၣ်ဆံးလဲၣ် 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 တဲပှၤကညီဘၣ် 250 ဈေးကြီးတယ်နော် တဘ့ၣ်ဒ်ဂ့ၤ န့ၣ် ကောင်းတယ် ဘၣ်က့ၤကွၢ်က့ၤ 250 ခါဘဲ ဟဲက့ၤကဒါကနၤ 250 ဈေးဒါ ဈေးဒါ ဖးလဲၢ်ပူၤ ဖးလဲၢ်ကံၣ် အိၣ်ဒီဒူၣ်န့ၣ် ခံပီၢ် လၢမဟါဖဲန့ၣ် ဘ့ၣ်ဆၣ်လဲၤကီၢ်ဆၢ တပီၢ် 10 อันนี้สวยนะพี่ มีทุกไซส์ค่ะ ค่ะ ดูได้เลยค่ะ เท่าไหร่คะ 250 ค่ะพี่ โอเค အိၣ်လၢန့ၣ်ဟဲ လၢတပီၢ် 10 လီၤနီၤ လဲၤကွၢ်ဝဲဒၣ် ကညီထီကီး ဈေးဒါ ဈေးဒါ ဈေးဒါဂ့ၤမး ဝဲကတၢၢ်တၢၢ် နဆါဒီးဒ်သိးလိာ်သးကလၢာ် အီၤလၢဘ့ၣ်မးဂ့ၤဒၣ်ယဲ အီၤလၢစုဒုထီအိၣ်ယလဲၤမဟါယလဲၤဟံး ဒ်သိးမဟါယလဲၤဟံးလၢ ခံပီၢ် 20 စုဒုထီ ပှၤကတၢၢ်တၢၢ်န့ၣ်အိၣ်လၢ ပှၤဝဲတဲအနၢ်မူမး အကဲ writing ယကဟံးတၢ်ဘ့ၣ် မၤလီၤ နတဲမတၤလဲၣ် ပပၢ် You can try. You can try. ဝတ်ကြည့်လို့ရတယ် ဟုတ်တယ် ဟုတ်တယ် Can try. Yeah, you can try. This is XL. Yes. XL. Yeah, this is a bigger one. Yes. It's smart. Smart, smart. အလီၤအဲၣ် အလီၤအဲၣ် ဝဲန့ၣ်နတဲ အဘၣ် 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 နီတမံၤဘၣ် အဘၣ်နီတမံၤဘၣ် နတဲဘၣ်ဘျုးကျိာ်ညါနီၤ တဲဘၣ်ဆံးကဲ ဆံးကဲ ပယီၤ ဆံးကဲ မင်္ဂလာပါ မင်္ဂလာပါ ထမင်းစားပြီးပြီလား ဘယ်ကလာလဲ နမည်ဘယ်လိုခေါ်တယ်လဲ ကလၤဝါ ကလၤဝါ Just a little bit, not so well. Oh, no, no, no. I'm be shy. Oh, why? Don't be shy. I cannot. တဘျုးဒိၣ်မး တၢ်ခါအံၤကွၢ်က့ၤဖဲလဲၣ်ဘ့ၣ်လဲၣ်နီၤ You like it? I'm just gonna wear it, bro. အယၢ်က့ၤဖဲလဲၣ်ဘ့ၣ်လဲၣ် အဘ့ၣ်တဂ့ၤအါဘၣ်နီၤ ဂ့ၤနီၤ 200 န့ၣ် ခံပီၢ် တပီၢ် 50 ခံပီၢ် 50 ခံပီၢ် 50 Together? No. No. မ့ၢ်တၢ်တဘ့ၣ်ခံပီၢ် 50 န့ၣ် စဲပီၢ်နီၤ ခံဘ့ၣ်စဲပီၢ်နီၤ ခံဘ့ၣ်အတမ့ၢ်ဘၣ် ခံဘ့ၣ်စဲပီၢ် ယဲၢ်ပီၢ် Wow. This one for you, bro. This one. Yes, you can try, bro. Hey, bro. Yo. Yo. Bro. Bro. Yo, yo, yo. အလီၢ်န့ၣ် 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 Number. I take you with me. I don't have number. I only have a room number. It will be nice room number. Kidding. တဘျုးနီၤ တဘျုးဒိၣ်မး I take this one. Yeah, how many is this color? You only one color นะ Yeah, only one color. We got different color. But အယီၤလၢဂၤအိၣ်ဧါ Only have this. Oh, another one. တဲတၢ်ကျိၤဘၣ်ဒီဒူၣ်ဝဲ XL. Take your time. Yeah. Take your time. Talk to her. Yes, okay, bro. Yeah, okay, bro. Let's go, bro. 200, right? Yes. Yeah. Okay, bro. Bro. You want one brother? Okay, I want a husband. Oh no. You want? You want a husband? Single. Yeah, he's single. You single too? Wow. Yeah, I'm stay here. I'm not going. I'm stay here. I'm not going. Single? Okay, bye bye. Come here, we take picture. Oh, no, don't do like that, Joe. Don't do like that, Joe. အမါ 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 Oh, wait, wait. I'm married. Oh, your story, okay. Oh, I'm going to ask you. Oh, okay, okay. Propose. Be careful นะ What? Your girlfriend. I don't have. Wow, go home. Yeah, now me and you, you want? What's the မံသလံဧါ ယၤ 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 Okay. Okay. She don't have boyfriend yet. Single, single. Come on. Single, single. Let's take picture together. Okay, go, Avatar. Ah, go to apartment. Avatar, Avatar. Go to hotel. Yeah, hotel. Hey, hey. Let's go. Okay, go. Okay, show me. Oh, take picture, picture. Show me your phone, your phone, your phone. Shop is closed. Okay. Okay, go. Bye bye. You very funny. Yeah, very, very friendly. Which is good. Very friendly. ဝဲ နနဟံးလၢယၤ ဒီးဒ်သိးလၢအပှ့ၤ ဘ့ၣ်ဆံးလီၤ ပှ့ၤခံပီၢ်ယဲၢ်ဆံ ဒ်သိးလီၤ ခံပီၢ်ယဲၢ်ဆံ န့ၣ်ဖးန့ၣ်ခံပီၢ် ခံပီၢ်နၤ မ့ၢ်ယဲဟံးန့ၢ်ခါ ဘ့ၣ် နဟံးယၤသိးယၤဝံၤဒီးမ့ၢ်ကဲ Play, play. I don't know how to play. You don't know? Yeah. Hey. Hey, let's go. You play. No. Let's go, let's go, let's go. အပံဒၣ်မဲာ် ဂ့ၤနီၤ ထဲခါခံပီၢ်ဆံညါန့ၣ်ဂ့ၤ ကဲ ပက့ၤလီၤ လၢကညီထီကူအစ့ဒၣ် ဝံၤလံ ပဆီဒံကၣ်နီၤ ဆီဒံကၣ် ယညီထီကူ ညီထီကူ ညီထီကူလံ ဟဲက့ၤလၢပကက့ၤလီၤ ဘၣ်လံ ဟးဘျဲထီၣ်လံ ဘၣ်ဒီးအိၣ်ဒီးဒူၣ် မုၢ်ဆၣ် ထဲအိၣ်ဒီးဒူၣ်ဒ်န့ၣ် အိၣ်မ့ၢ်မ့ၢ် 50 baht လဲၤပှ့ၤတၢ်ထံဧါ အအံၤတၢ်ထံကိး နၤတကိးယၤတကိး နအီၣ်နၤလီၤ sponsor အီၣ်နၤလီၤ အီၣ်န့ၣ်အီၣ်ဃါ နမး နအီၣ်တၢ်ခါအံၤ အီၣ်တၢ်ခါအံၤ 24 บาท 24 บาท ice cream ခဲအံၤန့ၣ် ပဟးထီၣ်ကဒါက့ၤဒီးလၢ ကညီထီကိးအလီၢ်နီၤ, ပလဲၤလၢကညီထီကိးအလီၢ်, အစ့ဒၣ်စ့ကွဲးကလီဒုး, က့ၤလီၤ, ကလံၤထီယါန့ၣ် ဟးထီၣ်ကဒါလၢ 4 နၣ်ရံၣ် က့ၤတုၤဝဲဒီးဖဲလၢညါဘၣ်, မ့ၢ်အီၤစီၤ တုၤလီၤလၢမ့ၢ်ယုၢ်ဒုးတုၤ တကလဲၤကွၢ်လီၤမ့ၢ်အီၤစီၤမ့ၢ် လၢခိၣ်လူၢ်